အိၣ်ဆူၣ်အိၣ်ချ့ ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါလၢခရံာ်ပူၤကိးဂၤဒဲး, အဆိကတၢၢ်သးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, မ့ၢ်လၢအဟ့ၣ်ပှၤတၢ်ဆၢကတီၢ်အဂ့ၤ, ဒီးတၢ်ခွဲးတၢ်ယာ်အဂ့ၤ လၢပကသ့မၤလိအိၣ်ပူၤန့ၣ် တၢ်မၤလိအသီတဘျီကဒီးန့ၣ်လီၤ. ဒီးစံးဘျုးဘၣ်စ့ၢ်ကီး ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါကိးဂၤဒဲး လၢအဟဲမၤလိ ပကအိၣ်ပူၤန့ၣ်တၢ်မၤလိဒီးပှၤန့ၣ်လီၤ. တနွံညါအံၤ ပတုၤဃီၤလၢတၢ်မၤလိ 11, ဒီးတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် ပၢဆှၢတၢ်လၢတၢ်ကီတၢ်ခဲအကတီၢ်ပူၤ. တချုးဒံးလၢပလဲၤဆူညါဒံးဘၣ်န့ၣ် ပကဘါထုကဖၣ်ဖုၣ်ကိာ်ဖိ. အိၣ်လၢမူခိၣ်ပၢ်ဧၢ, စံးဘျုးဘၣ်နၤဒိၣ်မးမ့ၢ်လၢနအဲၣ်ပှၤအဃိလီၤ. မ်ကစၢ်လၢအမူဝဲတဂၤ မ့ၢ်ကဘၣ်တၢ်စံးထီၣ်ပတြၢၤဒီးတၢ်မၤလၤကပီၤစိၤဆၢကန့ၣ်တက့ၢ်. အဆိပျၢ်ဘၣ်က့ၤပတၢ်ကမၣ်လၢပမၤကမၣ်တံၢ်နၤသ့ၣ်တဖၣ်, ဒီးပမၤကမၣ်ပှၤလၢပကိၣ်ပဃၢၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. အဆၢကတီၢ်ခဲအံၤ ပဃ့လၢနကဆှၢလီၤန့ၢ်ပှၤ နတၢ်မစီဆှံ လၢကဟဲလီၤအိၣ်လၢပသိပကျါ ဒ်သိးပဒၣ်ပကနၢ်ပၢၢ်ဒၣ်တၢ်မၤလိသ့ၣ်တဖၣ်ဂ့ၤဂ့ၤဘၣ်ဘၣ်, ဒီးတၢ်မၤလိလၢပမၤလိအီၤသ့ၣ်တဖၣ် မ်ကကဲန့ၢ်ပဝဲဒၣ်ပှၤနီၢ်သးတၢ်အီၣ်နီၢ်သးတၢ်ဂံၢ်တၢ်ဘါ, ဒီးကမ့ၢ်တၢ်ဟ့ၣ်မၤလၤကပီၤနၤကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. လၢခရံာ်မံၤအဃိပဃ့နၤအိၣ်လၢမူခိၣ်ပၢ်ဧၢ, အၤမ့ၣ်. တၢ်ကလုၢ်ထူလၢတနွံညါအံၤန့ၣ် ပထံၣ်န့ၢ်အီၤလၢစံးထီၣ်ပတြၢၤခိၣ် 50 ဆၢဖိ 14 တုၤလၢ 15. မၤဘူၣ်ယွၤလၢတၢ်စံးထီၣ်ပတြၢၤ, ဒီးမၤဘူၣ်တၢ်ထီကတၢၢ်တဂၤလၢတၢ်ဘၣ်ဃးဒီးနစိာ်တၢ်ဒ်န့ၣ်တက့ၢ်. ဒီးလၢတၢ်ကိၢ်တၢ်ဂီၤအမုၢ်တနံၤန့ၣ် ကိးထီၣ်ယၤတက့ၢ်. ဒီးယကမၤပူၤမၤဖျဲးနၤ, ဒီးနကမၤလၤမၤကပီၤယၤလီၤ. ပမ့ၢ်ကွၢ်လၢဆၢကတီၢ်ခဲအံၤန့ၣ် တၢ်ကီတၢ်ခဲဒီးတၢ်တတၢတနါ အိၣ်ထီၣ်ဝဲဒၣ်အါမးန့ၣ်လီၤ. တၢ်ဒုးတၢ်ယၤအါထီၣ်, ပှၤကညီအသကဲးပဝးဟးဂီၤအါထီၣ်, တၢ်ဆူးတၢ်ဆါအါထီၣ်, ထံရူၢ်ကီၢ်သဲးအတၢ်တတီတလိၤဘၣ်သ့ၣ်တဖၣ်အါထီၣ်, ဒီးကျိၣ်ဖိစ့ဖိအတၢ်ကီတၢ်ခဲသ့ၣ်တဖၣ်အါထီၣ်ဝဲဒၣ်န့ၣ်လီၤ. ဖဲပအိၣ်မူလၢဟီၣ်ခိၣ်တဘ့ၣ်အံၤအခါန့ၣ် တဂၤလၢပသနၢၣ် ပကဖံးမၤတၢ်ကိးဂၤဒဲးလီၤ. တနီၤနီၤ ပကဖံးမၤတၢ် ဒီးဃုကျိၣ်ဃုစ့လၢပဟံၣ်ဖိဃီဖိသ့ၣ်တဖၣ်အဂီၢ်လီၤ. တနီၤနီၤ ပကဖံးမၤတၢ်လၢဟံၣ်ဖိဃီပူၤ ဒီးလုၢ်ဒိၣ်ထီၣ်ပဖိသ့ၣ်တဖၣ်လီၤ. တနီၤနီၤ ပကဖံးမၤတၢ်ဒ်သိးဝဲဒၣ်ပကလီၤက့ၤပကမၢ်သ့ၣ်တဖၣ်န့ၣ်လီၤ. တနီၤနီၤ ပကဖံးမၤတၢ်လၢပကမၤဝဲဒၣ် စံးဘီယ့ ပနံာ်တၢ်ကၤ တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. တၢ်ဖံးတၢ်မၤသ့ၣ်တဖၣ်အံၤ သူဝဲဒၣ် ပတၢ်ဆၢကတီၢ် ဒီးပတၢ်ဆိကမိၣ်တဖၣ်အါမးန့ၣ်လီၤ. ပမ့ၢ်ဖးဝဲဒၣ်မးသဲခိၣ် 6 ဆၢဖိ 32 တုၤလၢ 33 န့ၣ် ပကထံၣ်ဘၣ်ဒၣ်ကစၢ်ယ့ၣ်ၡူးခရံာ်အတၢ်ကတိၤ ဒီးကစၢ်ယ့ၣ်ၡူးခရံာ်အတၢ်ဟ့ၣ်ဂံၢ်ဘါနၤယၤပဝဲဒၣ်န့ၣ်လီၤ. ပကဖးဒိကနၣ်သကိးဒၣ်မးသဲခိၣ် 6 ဆၢဖိ 32 တုၤလၢ 33. အဂ့ၢ်ဒ်အံၤ, သုန့ၢ်ဘၣ်တၢ်ခဲလၢာ်အလီၢ်အိၣ်ဝဲန့ၣ် သုပၢ်အိၣ်လၢမူခိၣ်သ့ၣ်ညါဝဲလီၤ. မ့မ့ၢ်ဃုဆိယွၤအဘီအမုၢ် ဒီးအတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. ကစၢ်ယ့ၣ်ၡူးခရံာ်ဟ့ၣ်ဂံၢ်ဘါနၤယၤပဝဲဒၣ်ကိးဂၤဒဲးလၢ ပဃုဆိဝဲဒၣ်ယွၤအဘီအမုၢ် ဒီးတၢ်တီတၢ်လိၤတဖၣ်တက့ၢ်. ဒီးပမ့ၢ်မၤဒ်န့ၣ်ဒီး တၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢပဂီၢ်န့ၣ်လီၤ. လၢတၢ်ကီတၢ်ခဲဒီးတၢ်ဃံးတၢ်ကၤအဆၢကတီၢ်ပူၤန့ၣ် နၤယၤပဝဲဒၣ်ကိးဂၤဒဲး ပလိၣ်ဘၣ်လၢပကဘၣ်သုးဘူးထီၣ်ပသးဒီးကစၢ်ယွၤအါထီၣ်, ပကဘၣ်သန့ၤထီၣ်ပသးလၢကစၢ်ယွၤအအိၣ်အါထီၣ်, ဒီးပကြၢးလူၤပိာ်ထွဲဝဲဒၣ် လံာ်စီဆှံအတၢ်သိၣ်လိအဂ့ၢ်မိၢ်ပှၢ်လၢအမ့ၢ်ဒၣ်ကစၢ်ယွၤအကလုၢ်ကထါသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. ဂ့ၤလံ ခဲအံၤ ပကလဲၤဃီၤဆူမုၢ်ခီၣ်ထံးနံၤတၢ်မၤလိ တၢ်မၤလိအခိၣ်တီန့ၣ်မ့ၢ်ဝဲ ပာ်ယွၤလၢအဆိကတၢၢ်. တၢ်မၤလိဟ့ၣ်ပှၤဃုတဖျၢၣ်, ပမ့ၢ်ကွၢ်ဃီၤဖဲ 2 ကွဲးနီၣ်တၢ်ဆၢဒိၣ် 20 န့ၣ် ပကထံၣ်န့ၢ်အီၤဖဲန့ၣ်လီၤ. အမ့ၢ်ဝဲဒၣ်စီၤပၤယဟိၤၡဖးအဂ့ၢ်အကျိၤန့ၣ်လီၤ. တချုးလဲၤဒံးဆူညါဘၣ်န့ၣ် ယအဲၣ်ဒိးဖးဆိယဲလံာ်စီဆှံတဆၢ, 2 ကွဲးနီၣ်တၢ်ခိၣ် 20 အဆၢဖိ 20 န့ၣ်, ဒီးမုၢ်ဆ့ၣ်ထီၣ်န့ၣ် ဂဲၤဆၢထၢၣ်ဂီၤဂီၤ ဒီးလဲၤထီၣ်ဆူပိာ်မုၣ်ကနၢတကိး, ဒီးတုၤလဲၤထီၣ်ဒီး စီၤယဟိၤၡဖးဆၢထၢၣ်ဒီးစံးဝဲဒၣ်, ကနၣ်ယကလုၢ်တက့ၢ်, ယူဒၤဖိ ဒီးပှၤအိၣ်ဝဲဆိးဝဲလၢယရူၤၡလ့ၣ်သ့ၣ်ဧၢ, နာ်က့ၤယွၤသုကစၢ်တက့ၢ်, ဒီးသုကအိၣ်ဂၢၢ်ဆိးကျၢၤလီၤ. နာ်အဝံတဖၣ်တက့ၢ်, ဒီးသုကဘီၣ်ထီၣ်ညီထီၣ်လီၤ. ဘၣ်မနုၤအဃိ စီၤပၤယဟိၤၡဖးစံးဝဲဒၣ်တၢ်ကတိၤတခါအံၤန့ၣ်လဲၣ်. ပမ့ၢ်ကွၢ်ဃီၤလၢ 2 ကွဲးနီၣ်တၢ်အပူၤန့ၣ် စီၤယဟိၤၡဖးပၢတၢ်လီၤ. အပၢတၢ်လၢဘူးထီၣ်လၢအနံၣ်သ့ၣ်တဖၣ်အကတၢၢ်န့ၣ်, လၢအပၢတၢ်အကတၢၢ်မ့ၢ်နီၤ, ဖဲန့ၣ် ပှၤဟဲဒုးဖှိၣ်ဝဲဒၣ်ယူဒၤအကီၢ်န့ၣ်လီၤ. စီၤပၤယဟိၤၡဖးမ့ၢ်ပှၤလၢအအိၣ်ဒီးတၢ်သူၣ်ဒူသးဒူ, အကတဲာ်ကတီၤဝဲဒၣ်သုးမုၢ်သံၣ်ဘိသ့ၣ်တဖၣ်, မၤဆူၣ်ထီၣ်ဝဲဒၣ်အဝ့ၢ်ခိၣ်ဒူသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ဖဲအဆၢဒိၣ် 17 န့ၣ် မၤဝဲဒၣ်ဒ်န့ၣ်, ဒီးပမ့ၢ်ကွၢ်လၢအဆၢဒိၣ် 19 န့ၣ် အမ့ၢ်ပှၤတဂၤလၢအမၤယွၤတၢ်, ဒီးဃၣ်ကဒါက့ၤဝဲဒၣ်ပှၤယူဒၤဖိသ့ၣ်တဖၣ်လၢယွၤအအိၣ်န့ၣ်လီၤ. ဘၣ်ဆၣ်သနာ်က့ လၢတၢ်ကီတၢ်ခဲအဆၢကတီၢ်အံၤန့ၣ် အတနာ်န့ၢ်အကစၢ်အဂံၢ်ဘါဘၣ်. မ့မ့ၢ်တခီ နာ်န့ၢ်ဝဲလၢကစၢ်ယွၤအတၢ်စိတၢ်ကမီၤအပူၤန့ၣ်လီၤ. မၤဝဲဒၣ်ဒ်လဲၣ်ဃီလဲၣ်န့ၣ် အဃုယွၤဒီးရၤလီၤတၢ်ကလုၢ်လၢကီၢ်ယူဒၤဒီတကီၢ်ညါလီၤ. လၢပှၤကဒုၣ်တၢ်အီၣ်တၢ်အီန့ၣ်လီၤ. ပှၤဂီၢ်မုၢ်သ့ၣ်တဖၣ် ပာ်ဖှိၣ်ထီၣ်သးလၢတၢ်လုၢ်ဟံၣ်အကရၢၢ်ပူၤ အိၣ်ဒီးယရူၤၡလ့ၣ် လၢတၢ်လုၢ်ဟံၣ်အကရၢၢ်ပူၤန့ၣ် အဝဲသ့ၣ်လၢတၢ်ဆီၣ်လီၤသးပူၤ, ဒီးတကတီၢ်ဃီန့ၣ် အဝဲသ့ၣ်ဒုၣ်တၢ်အီၣ် ဒီးဃ့ဘါထုကဖၣ်တၢ်လၢယွၤအအိၣ်န့ၣ်လီၤ. တမ့ၢ်ထဲန့ၣ်လၢ ပှၤခိၣ်ပှၤနၢ်ဒီးစီၤလိၣ်စီၤပၤဘၣ်. မ့မ့ၢ်တခီ ဃုာ်ဒီးဖိဒံဖိသၣ်ကိးနီၢ်ဂၤဒဲးန့ၣ်လီၤ. ပမ့ၢ်ကွၢ်ဖဲ 2 ကွဲးနီၣ်တၢ်အခိၣ် 20 ဆၢဖိ 12 န့ၣ် စီၤပၤအနီၢ်ကစၢ်ဒၣ်ဝဲစံးဝဲဒၣ်ဒ်လဲၣ်ဃီလဲၣ်န့ၣ်, ပကစၢ်ဧၢ, နတစံၣ်ညီၣ်အီၤဘၣ်. အဂ့ၢ်ဒ်အံၤ, ပဂံၢ်ပဘါတအိၣ်ဘၣ်လၢပှၤဂီၢ်မုၢ်ဖးဒိၣ်အမဲာ်ညါလၢ အဟဲထီဒါပှၤအံၤဘၣ်. ဒီးပကမၤဒ်လဲၣ်ဒ်လဲၣ်န့ၣ် ပတသ့ၣ်ညါဘၣ်. အဝဲသ့ၣ်အးလီၤဝဲဒၣ်အသူၣ်အသးလၢယွၤအစုပူၤ, ဒီးအဝဲသ့ၣ်ဒုးသ့ၣ်ညါယွၤလၢ အဝဲသ့ၣ်မၤဝဲတဘၣ်ဘၣ်န့ၣ်လီၤ. ခီဖျိလၢအဝဲသ့ၣ်စၢဖှိၣ်ထီၣ်သး, ဆီၣ်လီၤသး, ဒီးဃ့ဘါထုကဖၣ်တၢ်လၢယွၤအအိၣ်အဃိန့ၣ်လီၤ. ပမ့ၢ်ကွၢ်ဖဲ 2 ကွဲးနီၣ်တၢ်အခိၣ် 20 အဆၢဖိ 15 ဒီး 17 န့ၣ် တၢ်ကစီၣ်ဟဲက့ၤကဒါလၢယွၤအအိၣ်န့ၣ်လီၤ. ပမ့ၢ်ကွၢ်ဖဲအံၤန့ၣ် ကယဲၢ်ယူဒၤဖိ ဒီးပှၤအိၣ်ဝဲဆိးဝဲလၢယရူၤၡလ့ၣ်အပူၤသ့ၣ် သုဝဲဒၣ်, ဒီးနဲဒၣ်စီၤပၤယဟိၤၡဖးဧၢ, ကနၣ်တက့ၢ်. ယွၤစံးဘၣ်သုဒ်အံၤပျံၤတၢ်တဂ့ၤ, ဒီးဘၣ်ယိၣ်တၢ်လၢပှၤဂီၢ်မုၢ်ဖးဒိၣ်အံၤအဃိတဂ့ၤ. အဂ့ၢ်ဒ်အံၤ, တၢ်ဒုးသုန့ၣ်တမ့ၢ်ဘၣ်သုတၢ်ဘၣ်, မ့ၢ်ယွၤအတၢ်လီၤ. ဒီးဆၢထၢၣ် ဒီးထံၣ်ဘၣ်ယွၤအတၢ်အုၣ်က့ၤခီၣ်က့ၤအိၣ်ဒီးသုတက့ၢ်. တၢ်ကစီၣ်တခါအံၤန့ၣ် မ့ၢ်တၢ်ကစီၣ်လၢအမုာ်လၢစီၤပၤယဟိၤၡဖးအဂီၢ်န့ၣ်လီၤ. ဖဲပဝဲဒၣ်နၤယၤသ့ၣ်တဖၣ် ပအးလီၤပသူၣ်ပသးလၢယွၤအစုပူၤ ဒီးဃ့ယွၤအတၢ်မၤစၢၤအခါန့ၣ်ဒီး တၢ်ကီတၢ်ခဲလၢပကသဂၢၢ်ဘၣ်တခါန့ၣ်န့ၣ် တမ့ၢ်လၢာ်ဝဲဒၣ်ပတၢ်ဘၣ်, မ့မ့ၢ်တခီ မ့ၢ်ဝဲဒၣ်ယွၤအတၢ်ဖံးတၢ်မၤန့ၣ်လီၤ. ကဲဂ့ၤလံ ခဲခဲအံၤန့ၣ် စီၤပၤဒီးထံဖိကီၢ်ဖိသ့ၣ်တဖၣ်ဒိးန့ၢ်ဘၣ်တၢ်ကစီၣ်လၢယွၤအအိၣ်လံ. အဝဲသ့ၣ်မၤဝဲဒၣ်ဒ်လဲၣ်ဃီလဲၣ်. လၢဂီၤခီန့ၣ် စီၤပၤကိးဖှိၣ်ဝဲဒၣ်ပှၤဂီၢ်မုၢ်, ဖဲပမ့ၢ်ကွၢ်ဒီး ကမ့ၢ်ဝဲဒၣ်အသုးမုၢ်သံၣ်ဘိလီၤ. လၢအမဲာ်ညါန့ၣ် ပျၢ်ထီၣ်ဝဲဒၣ်အသုးမုၢ်သံၣ်ဘိအမဲာ်ညါန့ၣ် ပာ်ဝဲဒၣ်ပှၤလ့ၤဝံဖိလၢကသးဝံၣ်တၢ်တဖုလီၤ. တမ့ၢ်လၢသုးဖိလဲၤလၢညါဘၣ်, မ့မ့ၢ်တခီ ပှၤသးဝံၣ်တၢ်ဖိလဲၤလၢညါလီၤ. ဖဲအံၤန့ၣ် ပှၤသးဝံၣ်တၢ်ဖိသ့ၣ်တဖၣ်စံးထီၣ်ပတြၢၤယွၤ, ဒီးလဲၤထီၣ်ဝဲဒၣ်န့ၣ်လီၤ. ဒီးစီၤပၤအနီၢ်ကစၢ်ဒၣ်ဝဲတဲထွဲအဝဲသ့ၣ်ဒီး 2 ကွဲးနီၣ်တၢ်အခိၣ် 20 အဆၢဖိ 20 ဒ်ယဖးတ့ၢ်ဖဲမုၢ်ကၢအသိးန့ၣ်လီၤ. ခီဖျိလၢအဝဲသ့ၣ်စံးထီၣ်ပတြၢၤယွၤဒီးလဲၤထီၣ်ဝဲဒၣ်အဃိန့ၣ်ဒီး ပှၤလၢအဟဲဒုးအီၤ ဖဲအံၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ် ပှၤသၢဒုၣ်မ့ၢ်နီၤ. ပမ့ၢ်ကွၢ်လၢအဆၢဒိၣ် 20 အဆၢဖိ 1 အီၤန့ၣ်န့ၣ် ပာ်ဖျါဝဲဒၣ်လၢ ပှၤမိၤအၤဖိ ဒီးပှၤအၤမိၣ်ဖိ ဒီးပှၤမူနၤဖိ သၢဒုၣ်. ပမ့ၢ်က့ၤကွၢ်ကဒါအံၤလၢအဆၢဖိ 10 အီၤန့ၣ်န့ၣ် ပှၤအၤမိၣ်ဖိ ဒီးပှၤမိၤအၤဖိ ဒီးပှၤကစၢၢ်စ့ယၤဖိ, ဒီးဖဲန့ၣ် ပှၤအၤမိၣ်ဖိ ဒီးပှၤမိၤအၤဖိန့ၣ် အဝဲသ့ၣ်ဒုးကဒါက့ၤဝဲဒၣ်ပှၤကစၢၢ်စ့ယၤဖိ မၤသံဝဲဒၣ်လၢာ်ကၠီ, မ့ၢ်ဝံၤန့ၣ် အဝဲသ့ၣ်နီၢ်ကစၢ်ဒၣ်ဝဲက့ၤမၤသံစဲၤလီၤက့ၤသး လံာ်စီဆှံပာ်ဖျါထီၣ်ဝဲဒၣ်ကန့ၣ်. ဖဲအံၤန့ၣ် ခီဖျိလၢ သုးမုၢ်သံၣ်ဘိသ့ၣ်တဖၣ် အဒုၣ်ဒါသ့ၣ်တဖၣ် သံဝဲဒၣ်အါအါကလဲာ်အဃိန့ၣ်ဒီး ပှၤယူဒၤဖိသ့ၣ်တဖၣ်န့ၣ် လဲၤထၢဝဲဒၣ်တၢ်ထူးတၢ်တီၤလၢအိၣ်တ့ၢ်, တၢ်ထူးတၢ်တီၤအါတလၢအဃိန့ၣ်ဒီး အဝဲသ့ၣ်ဟံးဝဲဒၣ်တၢ်ဆၢကတီၢ်သၢသီညါ, ဖဲအံၤန့ၣ် ပှၤယူဒၤဖိအိၣ်ဟဲလၢဝ့ၢ်သ့ၣ်တဖၣ်နီၤ အဝဲသ့ၣ်ဘၣ်ဟံးဝဲဒၣ်တၢ်ဆၢကတီၢ်ထဲထဲန့ၣ်ညါ, ဒီးလၢလွံၢ်သီတသီန့ၣ် အဝဲသ့ၣ်က့ၤကဒါက့ၤဝဲဒၣ်လၢဝ့ၢ်ယရူၤၡလ့ၣ် ဒီးလၢအဝဲသ့ၣ်တၢ်အိၣ်တၢ်ဆိးအလီၢ်သ့ၣ်တဖၣ်န့ၣ်လီၤ. တုၤမ့ၢ်လၢအဝဲသ့ၣ်ဟဲက့ၤကဒါက့ၤန့ၣ်ဒီး အဝဲသ့ၣ်စံးထီၣ်ပတြၢၤယွၤန့ၣ်လီၤ. တၢ်မၤလိတနံၤညါအံၤဂ့ၤဒိၣ်မး, ဖဲပသဂၢၢ်ဘၣ်ဒီးတၢ်ကီတၢ်ခဲအခါန့ၣ် ပကဘၣ်လဲၤဆူယွၤအအိၣ် ဆီၣ်လီၤသး, ဃ့တၢ်လၢယွၤအအိၣ် တုၤမ့ၢ်ယွၤအိၣ်ဒီးအဝဲသ့ၣ်န့ၣ်ဒီး အဝဲသ့ၣ်စံးထီၣ်ပတြၢၤယွၤ, ဒီးဒ်အဝဲသ့ၣ်ဘၣ်မၤဝဲဒၣ်အသိးန့ၣ် လဲၤထီၣ်သဂၢၢ်ဝဲဒၣ်ဒုၣ်ဒါသ့ၣ်တဖၣ်န့ၣ်လီၤ. ခီဖျိလၢယွၤအိၣ်ဒီးအဝဲသ့ၣ်အဃိန့ၣ်ဒီး အဝဲသ့ၣ်လၢအလီၢ်ခံကတၢၢ်န့ၣ် က့ၤပာ်ဖျါထီၣ်ဝဲဒၣ် အဝဲသ့ၣ်တၢ်သူၣ်အိၣ်သးအိၣ်ဒီးယွၤခီဖျိတၢ်စံးထီၣ်ပတြၢၤယွၤန့ၣ်လီၤ. မ့ၢ်လီၤ ယွၤလၢအအိၣ်ဒီးပှၤယူဒၤဖိလၢပျၢၤသ့ၣ်တဖၣ်န့ၣ် အမ့ၢ်စ့ၢ်ကီးယွၤတဂၤဃီလၢပဘူၣ်ထီၣ်ဘါထီၣ်အီၤလၢမုၢ်မဆါတနံၤညါန့ၣ်လီၤ. ဒ်အမၤပူၤဖျဲးဝဲဒၣ် ပှၤယူဒၤဖိသံဝဲဒၣ်လၢ သုးမုၢ်သံၣ်ဘိ အါအါကလဲာ်အသိးန့ၣ် အမၤပူၤဖျဲးဝဲလၢတၢ်ကီတၢ်ခဲလၢ ပကသဂၢၢ်ဘၣ်လၢမုၢ်မဆါတနံၤညါအံၤစ့ၢ်ကီးန့ၣ်လီၤ. ဖဲအံၤန့ၣ် တၢ်မၤလိစံးဝဲဒၣ်ဒ်လဲၣ်ဃီလဲၣ်န့ၣ် တၢ်ကိၢ်တၢ် challenge လၢပဝဲဒၣ်နၤယၤသ့ၣ်တဖၣ်အဂီၢ်အံၤန့ၣ် လၢပကဘၣ်အိၣ်ဒီးတၢ်နာ်ယွၤ ဒီးတူၢ်လိာ်ယွၤအတၢ်ပၢဆှၢလၢပတၢ်အိၣ်မူအပူၤန့ၣ်လီၤ. ယနာ်သပှၢ်ကတၢၢ်လၢတၢ်မၤလိတနံၤညါအံၤ ကဲဘျုးလၢပဂီၢ်န့ၣ်လီၤ. တၢ်ဘျုး. အဆိကတၢၢ်သးခုစံးဘျုးကစၢ်ဒိၣ်မးမ့ၢ်နီၤ, အဂ့ၢ်ဒ်လဲၣ် ပန့ၢ်ထံၣ်လိာ်က့ၤသးလၢမုၢ်နံၤတၢ်မၤလိပူၤတဘျီကဒီးမ့ၢ်နီၤ, ဒီးမုၢ်နံၤတၢ်မၤလိလၢပကမၤလိအီၤတဘျီညါအံၤန့ၣ် အခိၣ်တီကဲဝဲဒၣ် သန့ၤနသးလၢယွၤ, တမ့ၢ်လၢနနီၢ်ကစၢ်ဒၣ်နဲအတၢ်စုလီၢ်ခီၣ်ခိၣ်တဂ့ၤနီၤ, ပထံၣ်ဒၣ်ဖဲမုၢ်ခံနံၤဖဲ March 13 သီမ့ၢ်နီၤ, ဒီးပမ့ၢ်ကွၢ်ဖဲ 1 ၡမူၤအ့လး အခိၣ် 14 အဆၢဖိ 1 တုၤဖဲ 23 ဖဲမ့ၢ်နီၤ, အဝဲတဲပှၤဘၣ်ဃးဝဲဒၣ်လၢ စီၤယိၤနသၣ်အဂ့ၢ်အကျိၤမ့ၢ်နီၤ. ဒီးစီၤယိၤနသးန့ၣ်မ့ၢ်ဝဲဒၣ်စီၤပၤစီၤစီလူးအဖိခွါ, ဒီးစီၤယိၤနသးန့ၣ်ခီဖျိလၢ အဝဲဒိးသန့ၤတၢ်လၢယွၤအဃိန့ၣ်မ့ၢ်နီၤ, ထဲဒၣ်အီၤဒီးပှၤစိာ်တၢ်စုကဝဲၤတဂၤန့ၣ် အဝဲမၤနၢၤဝဲဒၣ်ပှၤဖလံးစတံးဖိအါဂီၢ်ဂီၢ်ဒီးကျီကွံာ်ဝဲဒၣ်မ့ၢ်နီၤ. တၢ်မၤနၢၤဝဲန့ၣ် အဝဲဟဲခီဖျိသးလၢစီၤယိၤနသးန့ၣ် ဒိးသန့ၤတၢ်သးလၢကစၢ်ယွၤမ့ၢ်နီၤ, အဃိန့ၣ် ကစၢ်ယွၤန့ၣ်မၤစၢၤအီၤဒီးဟ့ၣ်အီၤတၢ်မၤနၢၤမ့ၢ်နီၤ. ဒီးဖဲမ့ၢ်နီၤ စီၤယိၤနသးတဲဝဲဒၣ်မ့ၢ်နီၤ, နတၢ်ရ့လိာ်သးဒီးယွၤမ့ၢ်အိၣ်န့ၣ် နအိၣ်အါမ့ၢ်ဂ့ၤ ဆှးမ့ၢ်ဂ့ၤန့ၣ် အတအိၣ်ဘၣ်. ကစၢ်ယွၤကဟ့ၣ်နၤလၢတၢ်မၤနၢၤန့ၣ်လီၤနီၤ. ဒီးဖဲအံၤမ့ၢ်နီၤ ဘၣ်ဃးဝဲဒၣ်လၢစီၤယိၤနသးအဂ့ၢ်ဝဲအံၤန့ၣ် ပထံၣ်ဘၣ်ဝဲဒၣ်လၢ စီၤဒၤဝံးန့ၣ် အဝဲသ့ၣ်ညါတ့ၢ်စ့ၢ်ကီးမ့ၢ်နီၤ. တၢ်မ့ၢ်သးဒ်လၢတၢ်လီၤသးအုးဟီဒုန့ၣ် စီၤဒၤဝံးန့ၣ် အဝဲတမၤလိတ့ၢ်ဝဲဒၣ်တၢ်မၤလိဝဲအံၤဘၣ်မ့ၢ်နီၤ. ဒီးပထံၣ်ဘၣ်ဝဲဒၣ်လၢ ဘၣ်ဃးတၢ်ဂ့ၢ်ဝဲအံၤန့ၣ် လၢတၢ်မၤလိဖဲတနံၤညါအံၤန့ၣ်မ့ၢ်နီၤ စီၤဒၤဝံးန့ၣ် အဝဲနာ်တ့ၢ်ဝဲဒၣ်အကစၢ်အဂံၢ်အဘါ ဒီးဒိးသန့ၤသးလၢအတၢ်ကူၣ်ဘၣ်ကူၣ်သ့လၢကဒိးသန့ၤသးလၢယွၤအလီၢ်မ့ၢ်နီၤ. ဒီးဖဲပမ့ၢ်ကွၢ်ဖဲ 1 ကွဲးနီၣ်တၢ်ခိၣ် 21 အဆၢဖိ 1 တုၤဖဲ 14 န့ၣ်မ့ၢ်နီၤ ပထံၣ်ဘၣ်ဝဲဒၣ်လၢ မုၣ်ကီၤလံၢ်န့ၣ် အဝဲထိၣ်ဂဲၤဝဲဒၣ် စီၤဒၤဝံးအသး ဒီးဂုာ်ကျဲးစၢးမၤန့ၢ်ဝဲဒၣ်စီၤဒၤဝံးလၢ စီၤဒၤဝံးကဒိးသန့ၤတၢ်လၢအကစၢ်အဂံၢ်အဘါ လၢအကစၢ်တၢ်ကူၣ်ဘၣ်ကူၣ်သ့မ့ၢ်နီၤ. အဃိန့ၣ်မ့ၢ်နီၤ လၢတၢ်ပာ်ထီၣ်ထီသးပူၤန့ၣ် စီၤဒၤဝံးန့ၣ် မၢဝဲဒၣ် အသုးခိၣ်စီၤယိၤအးလၢကလဲၤနာ်ဝဲဒၣ်အပှၤသုးဖိသ့ၣ်တဖၣ်န့ၣ် အဂံၢ်အဘါအိၣ်ထဲလဲၣ်နီၤ, အဂံၢ်အဘါဆူၣ်ထဲလဲၣ်မ့ၢ်နီၤ. ပထံၣ်ဘၣ်ဝဲဒၣ်လၢ တၢ်တခါအံၤန့ၣ် အတၢ်ပာ်ဖျါထီၣ်ဝဲဒၣ်လၢ စီၤဒၤဝံးန့ၣ် အဝဲနာ်လီၤဝဲဒၣ် နာ်လီၤ ဒီးဒိးသန့ၤသးလၢအကစၢ်အဂံၢ်အဘါ ဒီးအကစၢ်တၢ်စိတၢ်ကမီၤမ့ၢ်နီၤ. ပထံၣ်ဘၣ်ဝဲဒၣ်လၢစီၤဒၤဝံးန့ၣ် အဝဲထံၣ်တ့ၢ်ဝဲဒၣ်ကစၢ်ယွၤအတၢ်မၤလီၤလး လၢအမၤပူၤဖျဲးဒၣ်ပှၤအံၣ်စရ့လးဖိနီၤ. သနာ်က့န့ၣ် စီၤဒၤဝံးန့ၣ် တမၤလိတ့ၢ်ဝဲဒၣ်ဘၣ်မ့ၢ်နီၤ လၢတၢ်တဘျီညါအံၤအပူၤန့ၣ်မ့ၢ်နီၤ. ဒီးအါန့ၢ်ဝဲန့ၣ်န့ၣ် စီၤဒၤဝံးန့ၣ် အဝဲတကနၣ်စ့ၢ်ကီးဝဲဒၣ် အသုးခိၣ်စီၤယိၤအးအတၢ်ဟ့ၣ်ပလီၢ်စ့ၢ်ကီးဘၣ်မ့ၢ်နီၤ. အဝဲစီၤဒၤဝံးအကလုၢ်န့ၣ်န့ၣ် ဆူၣ်ဒိၣ်န့ၢ်ဒံးစီၤယိၤအးအကလုၢ်မ့ၢ်နီၤ. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢစီၤယိၤအးန့ၣ် ဘၣ်လဲၤနာ်ဝဲဒၣ် ပှၤဂီၢ်မုၢ်ပှၤအံၣ်စရ့လးဖိအပှၤသုးဖိသ့ၣ်တဖၣ်န့ၣ် အိၣ်ထဲလဲၣ်မ့ၢ်နီၤ. ဒီးအဃိန့ၣ်မ့ၢ်နီၤ တၢ်တဘျီညါအံၤန့ၣ်မ့ၢ်နီၤ အမ့ၢ်ဝဲဒၣ် တၢ်တဘၣ်ဝဲဒၣ်ကစၢ်ယွၤအသးဘၣ်. ဘၣ်မနုၤအဃိလဲၣ် စီၤဒၤဝံးန့ၣ် ဒိးသန့ၤသးလၢအကစၢ်အဂံၢ်အဘါ ဒီးအကစၢ်တၢ်ကူၣ်ဘၣ်ကူၣ်သ့ လၢကဒိးသန့ၤထီၣ်သးလၢကစၢ်ယွၤလၢကမၤပူၤဖျဲးဝဲဒၣ်အံၣ်စရ့လးအဝဲအံၤမ့ၢ်နီၤ. အဃိန့ၣ်မ့ၢ်နီၤ ဖဲအံၤမ့ၢ်နီၤ ကစၢ်ယွၤတဘၣ်သးဘၣ်အဃိန့ၣ် ကစၢ်ယွၤကျီကွံာ်ဝဲဒၣ်ပှၤအံၣ်စရ့လးဖိမ့ၢ်နီၤ. ဒီးဖဲမ့ၢ်နီၤ စီၤဒၤဝံးထံၣ်တၢ်ဝဲဒီးစီၤဒၤဝံးသ့ၣ်ညါလီၤအသးဒီး ဖဲန့ၣ်စီၤဒၤဝံးတဲဝဲဒၣ်မ့ၢ်နီၤ ယမၤကမၣ်လံတၢ်ဖးဒိၣ်တမံၤလံနီၤ. ဖဲန့ၣ်စီၤဒၤဝံးန့ၣ် ဃ့ပျၢ်လီၤဝဲအတၢ်ကမၣ် ဒီးဖဲန့ၣ်စီၤဒၤဝံးတဲဝဲဒၣ်လၢ ယမၤလံပှၤဟးဂီၤဖိအတၢ်မၤလံမ့ၢ်နီၤ. ယမၤလံဒိၣ်ဒိၣ်ကလဲာ်လံမ့ၢ်နီၤ. အဃိန့ၣ်မ့ၢ်နီၤ ဖဲအံၤမ့ၢ်နီၤ စီၤကးလၢမ့ၢ်ဝဲဒၣ်ယွၤအခံအပှၤတဂၤန့ၣ် အဝဲဟဲဝဲဒၣ်လၢစီၤဒၤဝံးအအိၣ်ဒီးဖဲန့ၣ် အဝဲတဲဝဲဒၣ်စီၤဒၤဝံးလၢ နကဘၣ်ဃုထၢဝဲဒၣ်တၢ်တမံၤလၢတၢ်သၢမံၤအကျါမ့ၢ်နီၤ. တတၢတခါန့ၣ် တၢ်သၣ်ဝံၤလီၤဒိခဲအိၣ်ထီၣ်ဝဲဒၣ် 3 နံၣ်မ့ၢ်နီၤ. ခံခါတခါန့ၣ်န့ၣ် စီၤဒၤဝံးန့ၣ် ကဘၣ်စံၣ်ဝဲဒၣ်လၢ အဒုၣ်ဒါအမဲာ်ညါ 3 လါ, ဒီးသၢခါတခါန့ၣ် တၢ်သံသတြီၤကဟဲလီၤဝဲဒၣ်လၢကီၢ်ပူၤ 3 သီမ့ၢ်နီၤ. ဒီးဖဲအံၤမ့ၢ်နီၤ လၢတၢ်ဆီၣ်လီၤသးအပူၤန့ၣ် စီၤဒၤဝံးန့ၣ် အဝဲတဲဝဲဒၣ်မ့ၢ်နီၤ မ်ယလီၤလၢယွၤအစုပူၤ, မ်ယသုတလီၤလၢပှၤကညီအစုပူၤတဂ့ၤမ့ၢ်နီၤ. အဃိန့ၣ်မ့ၢ်နီၤ ယွၤန့ၣ် ဒုးလီၤဝဲဒၣ် တၢ်သံသတြီၤလၢပှၤဂီၢ်မုၢ်အကျါဒီး ဖဲန့ၣ်ပှၤဂီၢ်မုၢ်န့ၣ်သံဝဲဒၣ် 70000 မ့ၢ်နီၤ. ပထံၣ်ဘၣ်ဝဲဒၣ်လၢတၢ်မၤလိဝဲအံၤန့ၣ်မ့ၢ်နီၤ အိၣ်ဘှံးနံၤတၢ်မၤလိတဲပှၤလၢ မ်ပကလီၢ်ပသးဒီး မ်ပကသ့ၣ်ညါဝဲဒၣ်လၢ တၢ်မၤနၢၤန့ၣ် အဝဲဟဲဝဲဒၣ်လၢကစၢ်ယွၤအအိၣ်မ့ၢ်နီၤ. ပကဘၣ်ကတီၤပသးလၢပကန့ၢ်ဝဲဒၣ်တၢ်မၤနၢၤ, သနာ်က့န့ၣ် မ်ပသုတဒိးသန့ၤထီၣ်ပသး လၢတၢ်ပာ်ထီၣ်ထီသးပူၤန့ၣ် အါဒိၣ်န့ၢ်ဒံးလၢပ ဒိးသန့ၤသးလၢယွၤအဃိတဂ့ၤမ့ၢ်နီၤ. ဘၣ်မနုၤအဃိလဲၣ်န့ၣ်မ့ၢ်နီၤ, ပထံၣ်ဘၣ်ဝဲဒၣ်လၢ ကစၢ်ယွၤန့ၣ် အဝဲဟ့ၣ်ပှၤတၢ်မၤနၢၤမ့ၢ်နီၤ. ဒီးဖဲအံၤမ့ၢ်နီၤ လၢတၢ်ကီတၢ်ခဲအမုၢ်တနံၤန့ၣ် မ်ပကနာ်ဝဲဒၣ်ကစၢ်ယွၤ. ဘၣ်မနုၤအဃိလဲၣ် လံာ်စီဆှံပူၤ အဝဲပာ်ဖျါထီၣ်ပှၤလၢ ပှၤလၢအဒိးသန့ၤသးလၢယွၤန့ၣ် ကစၢ်ယွၤမၤလၤကပီၤအီၤ, ဒီးကစၢ်ယွၤမၤပူၤဖျဲးအီၤ, ဒီးကစၢ်ယွၤမၤစၢၤအီၤ ဖဲအဝဲသ့ၣ်တၢ်ကိၢ်တၢ်ဂီၤအမုၢ်တနံၤ, ဒီးလၢတၢ်ကီတၢ်ခဲအမုၢ်တနံၤမ့ၢ်နီၤ. ဒီးအါန့ၢ်ဝဲန့ၣ် မ်ပသုတဒိးသန့ၤသးလၢပကျိၣ်ပစ့ပတၢ်ထူးတၢ်တီၤတဂ့ၤ, ဒီးလီၤဆီဒၣ်တၢ်ဖဲတၢ်ကီတၢ်ခဲအမုၢ်တနံၤန့ၣ်မ့ၢ်နီၤ. ဒီးမ်ပသု ကမၤစၢၤဝဲဒၣ် ပှၤလၢအလိၣ်ဘၣ်ပတၢ်မၤစၢၤ ဖဲပကျိၣ်ပစ့သ့ၣ်တဖၣ်န့ၣ်မ့ၢ်အိၣ်န့ၣ်မ့ၢ်နီၤ. ဒီးအါန့ၢ်ဝဲန့ၣ်မ့ၢ်နီၤ, တၢ်ခဲလၢာ်လၢပမၤန့ၣ်န့ၣ် အဝဲအိၣ်ဝဲဒၣ်လၢအဘူးအလဲနီၤ. ကစၢ်ယွၤန့ၣ် ပမ့ၢ်ဃ့ပျၢ်ပတၢ်ကမၣ်န့ၣ် အဝဲ ပျၢ်ပတၢ်ကမၣ်တၢ်ဃီ တၢ်မ့ၢ်သးတၢ်ခဲလၢာ်န့ၣ် အိၣ်ဒီးအဘူးအလဲလၢပကက့ၤတူၢ်ဘၣ်ကဒါမ့ၢ်နီၤ. ဒီးတဘျီတခီၣ်န့ၣ်န့ၣ် တၢ်အဘူးအလဲဝဲန့ၣ် ပှၤအါဂၤစ့ၢ်ကီးန့ၣ် အဝဲတူၢ်ဘၣ်ပှၤပခံမ့ၢ်နီၤ. အဃိန့ၣ် တၢ်မၤလိတဘျီညါအံၤန့ၣ် မ်ပကပာ်လၢပသးကံၢ်ပူၤ ဒီးပတၢ်မၤလိတဘျီညါအံၤဒုးပှဲၤပှဲၤအံၤဒီး မ်ယွၤဆိၣ်ဂ့ၤဘၣ်သုကိးဂၤဒဲးတက့ၢ်နီၤ. ဂ့ၤလံ, အခဲအံၤပကလဲၤကဒီးဆူ မုၢ်သၢနံၤ, တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် ဆၢကတီၢ်လၢကဘၣ်မၤရှဲက့ၤတၢ်. လံာ်စီဆှံလၢတနံၤညါအံၤန့ၣ် ပထံၣ်န့ၢ်အီၤလၢ 2 ပ့းတရူး အခိၣ် 3 ဆၢဖိ 3 တုၤလၢ 13, သနာ်က့န့ၣ် ယတဖးခဲလၢာ်ဘၣ်, ယကဖးထဲလၢ 2 ပ့းတရူး အခိၣ် 3 ဆၢဖိ 11 တုၤလၢ 13. မၤသးဒ်န့ၣ်ဒီး, တၢ်တဖၣ်န့ၣ်ကဒ့ကွံာ်ခဲလၢာ်သတးဒီး, လၢတၢ်ကွၢ်လၢ် ဒီးတၢ်ဆၢသပှၢ်ပှၢ် ယွၤအမုၢ်နံၤကဟဲဝဲ, ဖဲမူခိၣ်ကကဲၤထီၣ် ဒီးပူၤကွံာ်, ဒီးတၢ်အမိၢ်ပှၢ်တဖၣ်ကပှံၢ်လီၤလၢတၢ်ကိၢ်န့ၢ်, လၢတၢ်ဖံးတၢ်မၤစီဆှံအပူၤ, ဒီးလၢတၢ်ယူးယီၣ်ယွၤအပူၤ သုကကဲထီၣ်လၢပှၤဒ်လဲၣ်တကလုာ်လဲၣ်. ဘၣ်ဆၣ်ဒီး, ဒ်အတၢ်စံးပာ်အသိးန့ၣ်, ပကွၢ်လၢ်မူခိၣ်အသီဒီးဟီၣ်ခိၣ်အသီ, ဖဲတၢ်တီတၢ်လိၤအိၣ်ဝဲ ဆိးဝဲလၢအပူၤန့ၣ်လီၤ. လီၤဆီဒၣ်တၢ် ပဝဲဒၣ်ပှၤမုၢ်နံၤဖိသ့ၣ်တဖၣ်အံၤ, ဖဲပဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲအဆၢကတီၢ်အခါန့ၣ် ပကြၢးမၤတၢ်မနုၤလဲၣ်, ဒီးပကခီၣ်ဆၢအီၤလၢကျဲဒ်လဲၣ်. ခီဖျိလၢပသ့ၣ်ညါလၢ ဟီၣ်ခိၣ်အစိၤကတၢၢ် ဒီးကစၢ်ယ့ၣ်ၡူးခရံာ်အတၢ်ဟဲက့ၤခံဘျီတဘျီ ဘူးထီၣ်ဝဲဒၣ်လံအဃိန့ၣ်, တၢ်ဆိၣ်ဂ့ၤလၢယွၤဟ့ၣ်ပှၤသ့ၣ်တဖၣ်န့ၣ် ပကဘၣ်သူအီၤလၢ ပကရၤလီၤဝဲဒၣ် ခရံာ်အတၢ်သးခုကစီၣ် ဆူပှၤအါဂၤအအိၣ်န့ၣ်လီၤ. ပသ့ၣ်ညါပဝဲဒၣ်ကိးဂၤဒဲးလၢ တၢ်ခဲလၢာ်လၢအအိၣ်ဒီးပှၤလၢဟီၣ်ခိၣ်တဘ့ၣ်အံၤ မ့ၢ်တၢ်တစိၢ်တလီၢ်လီၤ. ဒီးတယံာ်လၢၤဘၣ်န့ၣ် မ့ၣ်အူကအီၣ်ကွံာ်ဝဲဒၣ်ခဲလၢာ်န့ၣ်လီၤ. ပကဖးဒိကနၣ်သကိးဝဲဒၣ် ဝံမုၣ် Ellen G. White အတၢ်ကွဲးဖဲတစဲးဖိ, ပထံၣ်န့ၢ်အီၤလၢ Counsels on Stewardship ကဘျံးပၤ 59. ဆၢကတီၢ်ခဲအံၤ ပဒီပုၢ်ဝဲၢ်သ့ၣ်တဖၣ်န့ၣ် ကမၤရှဲလီၤကွံာ်တၢ်လၢအအိၣ်ဒီးအဝဲသ့ၣ်တဖၣ်ဒီး တဆိကမိၣ်လၢကမၤအါထီၣ်လၢၤဝဲဘၣ်န့ၣ်လီၤ. ဘူးထီၣ်မးလၢပကဘၣ်လဲၤဘၣ်ဆူကီၢ်လၢအဂ့ၤဒိၣ်တဘ့ၣ်အပူၤလၢအမ့ၢ်မူခိၣ်အဘီအမုၢ်န့ၣ်လီၤ. လၢတၢ်န့ၣ်အဃိ, မ်ပသုတမ့ၢ်ပှၤလၢအအိၣ်မူလၢဟီၣ်ခိၣ်ချၢအံၤအဂီၢ်တဂ့ၤ. မ့မ့ၢ်တခီ ဒုးအိၣ်ထီၣ်တၢ်လၢအအိၣ်ဒီးပှၤတဖၣ်အံၤလၢအကျိၤအကျဲဘၣ်န့ၣ်တက့ၢ်. တၢ်ကဲထီၣ်သးဒီးပှၤတနံၤညါအံၤ ခဲမုၢ်ဆ့ၣ်ခဲတစ့ၣ်ဒီးခါဆူညါန့ၣ် ပတသ့ၣ်ညါနီတဂၤဘၣ်. ဒ်ပမ့ၢ်ဝဲဒၣ်ပှၤမုၢ်နံၤဖိသ့ၣ်တဖၣ်အသိး, ပကဘၣ်အိၣ်မူလၢတၢ်ကပီၤအပူၤထီဘိ, ပကဘၣ်လဲၤတၢ်လၢတၢ်ကပီၤအပူၤထီဘိန့ၣ်လီၤ. ဖဲပအိၣ်မူလၢဟီၣ်ခိၣ်အခါ, ပကဖံးမၤတၢ်, ဒီးဃုကျိၣ်ဃုစ့, ဒ်သိး ပကလုၢ်အီၣ်ပနီၢ်ကစၢ် ဒီးပဟံၣ်ဖိဃီဖိသ့ၣ်တဖၣ်အဂီၢ်န့ၣ်လီၤ. တၢ်ထူးတၢ်တီၤလၢယွၤဆိၣ်ဂ့ၤပှၤသ့ၣ်တဖၣ်န့ၣ် ပသးခုဃုာ်ဒီးအီၤဂ့ၤဝဲဒၣ်န့ၣ်လီၤ. သနာ်က့န့ၣ် တၢ်ထူးတၢ်တီၤလၢယွၤဆိၣ်ဂ့ၤပှၤသ့ၣ်တဖၣ်န့ၣ် မ်အသုတကဲထီၣ်ဝဲဒၣ်တၢ်သူၣ်လီသးကွံလၢပဂီၢ်တဂ့ၤ, မ်အသုတကဲထီၣ်ဝဲဒၣ် ပကစၢ်တဂ့ၤ, ဒီးလၢပတၢ်အိၣ်မူအပူၤန့ၣ် ပကဘၣ်သ့ၣ်ညါဝဲဒၣ်လၢ ထီဘိန့ၣ် ပကဘၣ်အိၣ်ဒီးတၢ်သူၣ်အိၣ်သးအိၣ်လၢပကမၤစၢၤဝဲဒၣ် ပှၤလၢအလိၣ်ဘၣ်ပတၢ်မၤစၢၤသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. ကဲဂ့ၤလံ ခဲအံၤပကဆဲးလဲၤတၢ်မၤလိအသီတနံၤကဒီးနီၤ, တၢ်မၤလိမုၢ်လွံၢ်နံၤခိၣ်တီန့ၣ်မ့ၢ်ဝဲဒၣ်နီၤ တၢ်လၢအရ့ဒိၣ်ကတၢၢ်တဖၣ်, တၢ်လၢအရ့ဒိၣ်ကတၢၢ်တဖၣ်စံးဝဲန့ၣ် အခီပညီန့ၣ် တၢ်လၢပကဘၣ်မၤဆိသ့ၣ်တဖၣ်, တၢ်လၢအရ့ဒိၣ်မ့ၢ်န့ၣ် တၢ်လၢအဂၤလၢပကြၢး ဟ့ၣ်အီၤတၢ်ခွဲးတၢ်ယာ်ဆိသ့ၣ်တဖၣ်နီၤ. အခီပညီန့ၣ် ဖဲအံၤန့ၣ်နီၤ မ့ၢ်ကွၢ်လၢ ကစၢ်ခရံာ်နီၢ်ကစၢ်ဒၣ်ဝဲဒၣ် တၢ်စံးတၢ်ကတိၤအပူၤသ့ၣ်တဖၣ်မ့ၢ်ဂ့ၤ လၢလံာ်စီဆှံပူၤသ့ၣ်တဖၣ်မ့ၢ်ဂ့ၤန့ၣ် အခီပညီန့ၣ် မ့ၢ်ကွၢ်ဖဲန့ၣ်နီၤ တၢ်လၢတၢ်ဟ့ၣ်လီၤအါလီၤသးလၢကစၢ်ယွၤအအိၣ်န့ၣ်နီၤ တၢ်ပိာ်ကစၢ်ယွၤအခံန့ၣ် တမ့ၢ်တၢ်တခါလၢအတကုာ်တကျီၤဘၣ်. ကမ့ၢ်တၢ်တခါလၢအပှဲၤပှဲၤအကတၢၢ်, ဒီး ကမ့ၢ်တၢ်တခါလၢ လၢလၢ်လၢ်ဆ့ဆ့, မ့တမ့ၢ်ဟီန့ၣ် တမၤဘၣ်လၢာ်ဆ့ဆ့, မၤတကုာ်တကျီၤမၤအံၣ်အံၣ်အံၣ်န့ၣ် တအိၣ်ဘၣ်. ကစၢ်ခရံာ်နီၢ်ကစၢ်ဒၣ်ဝဲ အါစုအါဘျီကတိၤဘၣ်ဃးဒီး တၢ်ပိာ်ယွၤအခံ တၢ်ပိာ်ခရံာ်အခံန့ၣ် ကမ့ၢ်တၢ်တခါလၢလၢလၢပှဲၤပှဲၤလီၤ. မၤကူး 12 ဆၢဖိ 30 န့ၣ် ဖဲပှၤသံကွၢ်ကစၢ်ခရံာ်နီၢ်ကစၢ်ဒၣ်ဝဲ ဘၣ်ဃးဒီးတၢ်မၤလိာ် အဒိၣ်ကတၢၢ်အခါန့ၣ်နီၤ အဝဲစံးဆၢဝဲဒ်န့ၣ် နကဘၣ်အဲၣ်ယွၤလၢနသး ဒီဖျၢၣ်ညါ လၢနတၢ်သူၣ်ကံၢ်နသးလဲ ဒီးနတၢ်ဆိကမိၣ်ဆိကမးလၢနဂံၢ်နဘါ, အခီပညီန့ၣ် မ့ၢ်ဝဲဒၣ်တၢ်မၤလိာ် အရ့ဒိၣ်ကတၢၢ် အခီၣ်ထံးထံၣ် လၢပကြၢးဟံးဃာ် လၢပကြၢးမၤ, ပကြၢးမၤအီၤ, အခီပညီန့ၣ် မ့ၢ်ဝဲဒၣ်တၢ်လၢတၢ်အဲၣ်ယွၤလၢလၢပှဲၤပှဲၤ လၢပသူၣ်ကံၢ်သးလဲ ဒီးလၢပတၢ်ဂံၢ်ပဘါ လၢပတၢ်ဆိကမိၣ်ဆိကမး, အခီပညီန့ၣ် ယွၤန့ၣ် ကဘၣ်မ့ၢ်ဝဲဒၣ်နီၣ်ဂံၢ်တၢလၢပတၢ်အိၣ်မူဝဲ, ဒီးဂ့ၤလံနီၤ. နာ်က့န့ၣ် ပအိၣ်ဒီးပအိၣ်လၢဟီၣ်ခိၣ်တဘ့ၣ်ဒီး ဟီၣ်ခိၣ်တဘ့ၣ်တၢ်သူၣ်လိာ်သးကွံ, ဟီၣ်ခိၣ်တဘ့ၣ်အတၢ်နီၤ အတၢ်လိၣ်ဘၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးစ့ၢ်ကီး, တၢ်လၢပသးလီသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးလီၤ. အဃိန့ၣ် ပကမၤဒ်လဲၣ်. လံာ်စီဆှံတဲပၠးဖဲလၢမးသဲ 6 ဆၢဖိ 24 န့ၣ်, ဆိကမိၣ်ဖဲန့ၣ် ကစၢ်ခရံာ်နီၢ်ကစၢ်တဲဝဲဒၣ်နီၤ, သုမၤကစၢ်ခ့ဂၤတၢ်မၤတသ့ဘၣ်. သုကမၤယွၤတၢ်မၤ, ဒီးသုကမၤကျိၣ်စ့ဟီၣ်ခိၣ်တဘ့ၣ်တၢ်မၤန့ၣ် သုမၤဃုာ်ခံခါလၢာ် သုမၤဃုာ်တသ့ဘၣ်. တတဲဝဲတညီတမ့ၢ်ဘၣ်, တတဲဝဲ တဲဝဲလိၤလိၤတီတီလၢနီၤ တသ့ဘၣ်. နဘၣ်ဃုထၢတခါလီၤ. အဃိန့ၣ် ပဝဲဒၣ်လၢပပိာ်ယွၤအခံလၢပကဲပှၤစူၢ်ပှၤနာ်တၢ်သ့ၣ်တဖၣ်န့ၣ်နီၤ ပတၢ်အိၣ်မူပူၤန့ၣ် ပကဘၣ်ဃုထၢဝဲဒၣ်တၢ်တခါလီၤ. ပသ့ၣ်ညါစ့ၢ်ကီးလီၤ ပအိၣ်လၢဟီၣ်ခိၣ်တဘ့ၣ်အံၤန့ၣ် ပအိၣ်ဝးတရံးဝဲဒၣ်ဒီးနီၤ တၢ်လၢကထုးန့ၢ်လွဲန့ၢ်ပသးသ့ၣ်တဖၣ်လီၤ. သနာ်သ့ၣ်တဖၣ်န့ၣ် ပမ့ၢ်အိၣ်ဒီးတၢ်ပာ်သးလၢကလီးစဲဃီနီၤ ကလီးစဲဃီ 3 ဆၢဖိ 2 ပူၤန့ၣ် စီၤပီလူးဟ့ၣ်ဂံၢ်ဘါလဲၣ်နီၤ သးပတဲလဲၣ် သးအိၣ်ဒၣ်လၢထးခီနီၤ, သးအိၣ်လၢထးခီ ဟီၣ်ခိၣ်တဘ့ၣ်မ့ၢ်တၢ်တဆိတလီၢ်ဘၣ် မုၢ်တနံၤန့ၣ်ကလီၤမၢ်ဝဲဒၣ်လီၤ. သနာ်က့န့ၣ်နီၤ လံာ်တၢယွၤဟီၣ်ခိၣ် 2 ဆၢဖိ 15 ဖဲန့ၣ်နီၤ 15 တုၤလၢ 17 ဖဲအံၤန့ၣ် ခီမ့ၢ်လံာ်စီဆှံတဲဘၣ်လၢ အဲၣ်ဟီၣ်ခိၣ်ဒီးတၢ်အိၣ်လၢအပူၤတဂ့ၤနီၤ, ဘၣ်မနုၤဃိန့ၣ် ပၢ်တၢ်အဲၣ်သ့ၣ်တဖၣ်န့ၣ် တအိၣ်လၢအပူၤဘၣ်. ဒီးဖဲအံၤန့ၣ်နီၤ ပမ့ၢ်ကွၢ်ဖဲအံၤန့ၣ်နီၤ တၢ်လၢ ထုးန့ၢ်လွဲန့ၢ်ပသးအိၣ်ဝဲဒၣ် သၢမံၤဖဲမ့ၢ်ဝဲဒၣ်လၢတၢ်နီၤ တၢ်ဖံးတၢ်ညၣ်အတၢ်သးကွံ ဒီးတၢ်ထံၣ်ဒီးမဲာ်ချံအတၢ်သးကွံ ဒီးတၢ်ပာ်ကဖၢလၢသးသ့ၣ်တဖၣ်န့ၣ် အိၣ်ဝဲဒၣ်လီၤ. အိၣ်ဝးတရံးဘၣ်လီၤ. ဒီးပမ့ၢ်ကွၢ်နီၤ နကဲပှၤခရံာ်ဖိဂ့ၤဝဲလၢဂ့ၤဂ့ၤန့ၣ်နီၤ တၢ်သ့ၣ်တဖၣ်န့ၣ် အိၣ်ဝးတရံးဝဲဒၣ်ဘၣ်လီၤ. ကစၢ်ခရံာ်နီၢ်ကစၢ်ဒၣ်ဘၣ်တၢ်လ့ပစီသ့စ့ၢ်ကီးလီၤ. အဃိန့ၣ်နီၤ ဒ်ကစၢ်ခရံာ်နီၢ်ကစၢ်ဘၣ်တၢ်လ့ပစီအသိးဒီး ပဝဲဒၣ်လၢပပိာ်ခရံာ်ခံဒီး ဘၣ်တၢ်လ့ပစီဘၣ်, ဒီးပအိၣ်ဝးတရံး တၢ်သ့ၣ်တဖၣ်အိၣ်ဝးတရံးဘၣ်လီၤ. အဃိဒီးပကအိၣ်ဂၢၢ်အိၣ်ဆိးကျၢၤန့ၣ် ပကဘၣ်အဲၣ်နီၤပိာ်ဒီးဟ့ၣ်လီၤအးလီၤလၢကစၢ်စုပူၤလၢာ်လၢာ်ဆ့ဆ့. ဘၣ်မနုၤအဃိလဲၣ်န့ၣ် တၢ်သ့ၣ်တဖၣ်အံၤန့ၣ် ပတပူၤဘၣ်. နမ့ၢ်ကွၢ်လၢဟီၣ်ခိၣ်ဃၢၤန့ၣ်နီၤ မ့ၢ်နလီၢ်ကီဒၣ်ဖဲန့ၣ် နလီၢ်ကီ phone လၢအသီဧါ, နလီၢ်ကီနၣ်ရံၣ်လၢအသီဧါ, မ့ၢ်နလီၢ်ကီခီၣ်ဖံးလၢအသီဧါ, နလီၢ်ကီဆ့ကၤလၢအသီဧါ, ဆ့ကၤန့ၣ် အိၣ်တဘ့ၣ်ဘ့ၣ်ခံဘ့ၣ်ကၤတလၢဘၣ်န့ၣ် အိၣ်လၢဟံၣ်ပူၤန့ၣ် ဘျးလီၤကဲန့ၣ်ကၤတလၢဘၣ် မ့ၢ်နီၤ. နၣ်ရံၣ်ဧါ မ့ၢ် phone ဧါ မ့ၢ်ခီၣ်ဖံးဧါ, phone န့ၣ် သူန့ၣ် သူသ့ဒံးနီၤ, တဲသ့ဒံး, နာ်က့ phone ထီၣ်လၢသီ ဘၣ်သးပှ့ၤလၢသီ, တၢ်သူၣ်လီသးကွံသ့ၣ်တဖၣ်အံၤန့ၣ် အိၣ်ဝးတရံးဘၣ်လီၤ. ဒီးလၢတၢ်မၤလိ လၢတၢ်တတီၤညါအံၤန့ၣ် ဘၣ်ဃးဒီးတၢ်သူကျိၣ်သူစ့စ့ၢ်ကီးန့ၣ် ပာ်ဝဲဒၣ်စ့ၢ်ကီးဖဲလီၤ. ပတၢ်သူၣ်လီသးကွံလၢဟီၣ်ခိၣ်တဘ့ၣ်ပူၤစ့ၢ်ကီးန့ၣ်နီၤ ပာ်ဖျါဝဲဒၣ်လၢပတၢ်သူကျိၣ်သူစ့သ့ၣ်တဖၣ်န့ၣ် မ့ၢ်ပသူအီၤဒ်လဲၣ်. ပမ့ၢ်သူလၢပတၢ်လၢကမၤမုာ်ပသးလၢပတၢ်ကမၤပှဲၤပတၢ်သူၣ်မံသးမုာ်လၢဟီၣ်ခိၣ်တဘ့ၣ်အံၤဒီးနီၤ မ့ၢ်ပပိာ်ကစၢ်ယွၤအခံလၢလၢာ်လၢာ်ဆ့ဆ့စ့ၢ်ကီး, မ့ၢ်ပတၢ်မၤလိာ်ခိၣ်တိကတၢၢ်ထံၣ်လၢပအဲၣ်ကစၢ်ယွၤန့ၣ် လၢပသူၣ်ကံၢ်သးလဲစ့ၢ်ကီး. ဘၣ်မနုၤအဃိလဲၣ်န့ၣ် ကစၢ်ခရံာ်နီၢ်ကစၢ်ဝဲဟ့ၣ်ပလီၢ်ဘၣ်ဖဲအံၤနီၤ, ပမ့ၢ်ကွၢ်လၢ 2 ပ့းတရူးခိၣ် 3 ဆၢဖိ 10 တုၤလၢ 14 န့ၣ်ဒီး ဖဲပအိၣ်ခိးဒံးခရံာ်တၢ်ဟဲလီၤခံဘျီတဘျီဃီန့ၣ် ပကြၢးအိၣ်မူဒ်လဲၣ်. ဒီးက့ၤဖးအီၤဖဲန့ၣ်, ဒီးနာ်ဘၣ်လၢကစၢ်ယွၤကဟ့ၣ်ပှၤတၢ်ဂံၢ်တၢ်ဘါ, ဒီးပကသ့ဆၢထၢၣ်အဂၢၢ်အကျၢၤ, ဒီးပတၢ်ပာ်လီၤသးလၢကစၢ်ယွၤအပူၤသ့ၣ်တဖၣ်န့ၣ် ကမ့ၢ်တၢ်တခါလၢအဂၢၢ်အကျၢၤ, ဒီးအသုတမ့ၢ်တၢ်တခါလၢအဒံၣ်ဝံၤဒံၣ်ဝီတဂ့ၤနီၤ. ပထံၣ်ပှၤမၤဝဲဖဲန့ၣ် ပဘၣ်သးမၤအံၤ, ပထံၣ်ပှၤမၤ phone သီလၢပမၤ phone သီလၢ, ကဲထီၣ်န့ၣ် အိၣ်ဒၣ်ပကမၤလီၤ. ထံၣ်ပှၤမၤကါသီ ပဘၣ်သးမၤကါသီအံၤနီၤ, ကဲထီၣ်ပကမၤလဲၤလဲၤလီၤ. ဒီးနာ်က့န့ၣ် ပမ့ၢ်ကွၢ်ဖဲအီၤဒ်န့ၣ်နီၤ, လံာ်စီဆှံဟ့ၣ်ဂံၢ်ဘါ တၢ်ဆိၣ်ဂ့ၤဆိၣ်ဝါလၢယွၤဟ့ၣ်လီၤပှၤ ကျိၣ်စ့တၢ်ဖံးတၢ်မၤတၢ်အိၣ်ဆူၣ်အိၣ်ချ့လၢယွၤဟ့ၣ်လီၤပှၤသ့ၣ်တဖၣ်အံၤန့ၣ်နီၤ, ပသုတသူအီၤလၢပကစၢ်ဒၣ်ဝဲ တၢ်မၤမုာ်လီၤပကစၢ်သး, ပကစၢ်ဖံးညၣ်, ပကစၢ်တၢ်မဲာ်တၢ်ထံၣ်, ပကစၢ်တၢ်ပာ်ထီၣ်ထီသးအဂီၢ်တဂ့ၤ. မ့ၢ်တခီန့ၣ် တၢ်ခဲလၢာ်လၢပကမၤအီၤန့ၣ် ကမ့ၢ်ဒၣ်ဝဲလၢယွၤလၤကပီၤအဂီၢ်န့ၣ်တက့ၢ်နီၤ. မ်ကစၢ်ဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး. ခဲအံၤပကလဲၤလၢမုၢ်ယဲၢ်နံၤတၢ်မၤလိ, မုၢ်ယဲၢ်နံၤတၢ်မၤလိအခိၣ်တီကွဲးန့ၢ်ပှၤလၢ ဖဲမတၤတဂၤမးပှ့ၤတၢ်ဆါတၢ်တန့ၢ်ဘၣ်အကတီၢ်နီၤ. ပမ့ၢ်ဖးလၢလံာ်စီဆှံပူၤ ပကထံၣ်ဘၣ်လၢလံာ်စီဆှံ လီၣ်ဖျါထီၣ်ဝဲအါမးလၢကစၢ်ခရံာ်တချုးဟဲက့ၤဘၣ်န့ၣ် တၢ်ကီတၢ်ခဲသ့ၣ်လၢဟီၣ်ခိၣ်တဘ့ၣ်ကအိၣ်ထီၣ်အကလုာ်ကလုာ်လီၤ. ဒီးလၢအကျါစ့ၢ်ကီး ဘၣ်ဃုာ်ဒၣ်စ့ၢ်ကီးဒီး တၢ်ဆါတၢ်ပှ့ၤတၢ် တန့ၢ်ဘၣ်အကတီၢ်စ့ၢ်ကီးလီၤ. ဝံဒၤနံးယ့လး တဲဝဲဒၣ်လၢ တၢ်ကီတၢ်ခဲလၢကဟဲအိၣ်ထီၣ်တခါအံၤ တဟဲကဲထီၣ်ဘၣ်အသးနီတဘျီဒံးဘၣ် လၢအဝဲသ့ၣ်အစိၤန့ၣ်. အဃိန့ၣ် ဝံဒၤနံးယ့လးအစိၤန့ၣ် ပမ့ၢ်ကွၢ်န့ၣ် ဖးနးလံ ဖးကီဖးခဲလံ. ဘၣ်ဆၣ်သနာ်က့ တဲဝဲဒၣ်လၢတၢ်ကီတၢ်ခဲတခါ အဝဲသ့ၣ်တလဲၤခီဖျိဘၣ်ဒံးဘၣ်အဃိန့ၣ် ဒီးကမ့ၢ်စ့ၢ်ကီးတၢ်လီၤပျံၤတခါလၢ ပဝဲနၤယၤခရံာ်ဖိလၢမုၢ်နံၤခံကတၢၢ်အစိၤစ့ၢ်ကီးလီၤ. ပမ့ၢ်ကွၢ်လၢလီၣ်ဖျါအဆၢဒိၣ် 13 န့ၣ် ပကထံၣ်ဘၣ်လၢ ပှၤသ့ၣ်တဖၣ်န့ၣ် ပှၤကညီသ့ၣ်တဖၣ်န့ၣ် ကဘၣ်ဒိဝဲဒၣ် တၢ်ဒူတၢ်ဃိးအတၢ်ပနီၣ်, ဒီးတၢ်ဒူတၢ်ဃိးအတၢ်ပနီၣ်မ့ၢ်တအိၣ်ဘၣ်န့ၣ် အဝဲသ့ၣ်ပှ့ၤတၢ်ဆါတၢ်တန့ၢ်ဘၣ်နီၤ. အဃိန့ၣ် ပဝဲနၤယၤပှၤလၢ ပပာ်လီၤပသးလၢပတမၤဝဲဒၣ် ဒီးပတလူၤဝဲဒၣ်တၢ်ဒူတၢ်ဃိး အတၢ်ဘၣ်သးတခါအံၤဘၣ်န့ၣ်နီၤ, ပကအိၣ်မူလၢမုၢ်နံၤခံကတၢၢ်ဒ်လဲၣ်နီၤ, ပပှ့ၤတၢ်ဆါတၢ်တန့ၢ်လၢၤဘၣ်. ဒီး ပကအိၣ်မူအီၤန့ၣ် ပလိၣ်ဘၣ်တၢ်သ့ၣ်တဖၣ်အံၤ, မ့ၢ်ဧါ. အဃိန့ၣ် ပကလဲၤခီဖျိပဝဲဒ်လဲၣ်. တၢ်မၤလိမုၢ်ယဲၢ်နံၤတနံၤတဲဝဲသံကွၢ်ပှၤလၢ ဒိးသန့ၤအသးလၢပတၢ်အိၣ်မူအပူၤန့ၣ်, ပဒိးသန့ၤအသးလၢမနုၤလဲၣ်, လၢမနုၤအဖီခိၣ်လဲၣ် လၢပတၢ်အိၣ်မူ ခဲခဲအံၤ ခဲခါ ခဲခဲအံၤအဆၢကတီၢ်အံၤ, ပဒိးသန့ၤအသးလၢကျိၣ်စ့အဖီခိၣ်ဧါ, ပဒိးသန့ၤအသးလၢပတၢ်ထူးတၢ်တီၤအဖီခိၣ်ဧါ, မ့တမ့ၢ်အဃိန့ၣ် ပဒိးသန့ၤအသးလၢယွၤ, ဒီးပမုၢ်လၢ်တၢ်လၢယွၤအဆၢကတီၢ်ဧါ. ခဲခဲအံၤန့ၣ် ပသ့ၣ်ညါလီၤနီၤ, ပဝဲနၤယၤသ့ၣ်တဖၣ်အံၤ ပလိၣ်ဘၣ်ကျိၣ်စ့လၢပကပှ့ၤအီၣ်တၢ်တနံၤအဂီၢ်တနံၤအဂီၢ်. နာ်က့န့ၣ် ပမ့ၢ်ဘျုးလီၤပသးလၢပသးသမူ, ဒီးပမ့ၢ်ဘျုးလီၤပတၢ်ဆိကမိၣ်, ပဘျုးလီၤပတၢ်သူၣ်လီသးကွံလၢကျိၣ်စ့သ့ၣ်တဖၣ်မ့ၢ်အါတလၢဒီး ပကလဲၤခီဖျိဘၣ်တၢ်န့ၣ် ဖးကီကတၢၢ်လၢမုၢ်နံၤခံကတၢၢ်လီၤနီၤ. ဘၣ်မနုၤအဃိလဲၣ်န့ၣ် ကျိၣ်စ့သ့ၣ်တဖၣ်သ့ၣ်တဖၣ်န့ၣ် မ့ၢ်ပထုးလီၤပှၤ ကမၤယံၤအသးဒီးပှၤဒီးယွၤစ့ၢ်ကီးလီၤနီၤ. ပမ့ၢ်လူၤဝဲဒၣ်ကျိၣ်စ့ဒီးတၢ်ထူးတၢ်တီၤသ့ၣ်တဖၣ်အံၤ ဒ်အါထီၣ် ပတၢ်သူၣ်လီသးကွံသ့ၣ်တဖၣ်ကဟဲအါလီၤဝဲကွ့ၢ်ကွ့ၢ်လီၤ. ဒီးတုၤလၢတၢ်ဆၢကတီၢ်ခါမ့ၢ်တုၤန့ၣ် တၢ်သ့ၣ်တဖၣ်မ့ၢ်တအိၣ်ဘၣ်န့ၣ် ပအိၣ်မူတသ့လၢၤဘၣ်နီၤ. အဃိန့ၣ် လံာ်စီဆှံဟ့ၣ်ဒီးဟ့ၣ်ဂံၢ်ဟ့ၣ်ဘါပှၤ ဒီးတၢ်မၤလိစ့ၢ်ကီး အဲၣ်ဒိးဟ့ၣ်ဂံၢ်ဟ့ၣ်ဘါပှၤလၢ မ်ပကပာ်ပတၢ်ထူးတၢ်တီၤလၢမူခိၣ်, ပကဃုကျိၣ်စ့တမ့ၢ်လၢဟီၣ်ခိၣ်တဘ့ၣ်အဂီၢ်ဘၣ်. မ့မ့ၢ်တခီန့ၣ် ပကစူးဂၤဝဲဒၣ်ဆူမူခိၣ်, ဒီးပကပာ်ဃီၤဝဲဒၣ်ပတၢ်ထူးတၢ်တီၤသ့ၣ်တဖၣ်လၢမူခိၣ်, အန့ၣ်မးဒီး ပကလဲၤခီဖျိဝဲတၢ်ဆၢကတီၢ်ဝဲအံၤ တၢ်ကီတၢ်ခဲမ့ၢ်ဟဲတုၤဒီး ပသ့ၣ်ညါလၢ ပတၢ်ထူးတၢ်တီၤအံၤ တမ့ၢ်အိၣ်လၢဟီၣ်ခိၣ်ဘၣ်လီၤ, မ့ၢ်ဒၣ်အိၣ်လၢမူခိၣ်လီၤ. ပသးကမံဝဲဒၣ်ဒီး ပဆၢထၢၣ်ဝဲဒၣ်လၢ မုၢ်နံၤခံခါ အဆၢကတီၢ်အံၤ ဖဲပှၤကိးဂၤဒဲးဘၣ်ဒိဝဲဒၣ် တၢ်ဒူတၢ်ဃိၤအတၢ်ပနီၣ်အဆၢကတီၢ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဖဲလၢစ့ၢ်ကီးလီၤ ကစၢ်ယွၤသ့ၣ်အဂီၢ် အဝဲ ဆၢကတီၢ်ခါန့ၣ် ပှၤသူၣ်လီသးကွံတၢ်သ့ၣ်တဖၣ်အါထီၣ်, ဒီးတဟ့ၣ်မၤစၢၤလိာ်သးတၢ်လၢၤဘၣ်, တဟ့ၣ်တၢ်စံးဆၢပူလၢၤဘၣ်, တဟ့ၣ်တၢ်မၤဘူၣ်မၤတီၢ်လၢၤဘၣ်. အဃိန့ၣ် ပမ့ၢ်ကွၢ်ဖဲအံၤ မုၢ်ယဲၢ်နံၤတနံၤ အဝဲဒ်သ့ၣ်နီၣ်ဘၣ်လၢလံာ်စီဆှံဖိတဆၢဖဲ 5 မိၤၡ့အဆၢဒိၣ် 14 အဆၢဖိ 23 န့ၣ် တၢ်စံးဆၢပူ ကစၢ်ယွၤဒုးအိၣ်လီၤတၢ်စံးဆၢပူတခါအကျါန့ၣ် ပၣ်ဃုာ်ဝဲဒၣ်စ့ၢ်ကီးဒီးတၢ်ပျံၤယွၤစ့ၢ်ကီးလီၤ. ပဝဲသ့ၣ်တဖၣ် မ်ပကမ့ၢ်ပှၤလၢအပျံၤယွၤ, တမ့ၢ်ပှၤလၢအပျံၤတၢ်လၢဟီၣ်ခိၣ်တဘ့ၣ်အံၤ, ဒီးတမ့ၢ်ပှၤလၢအပျံၤပှၤကညီအစိကမီၤန့ၣ်တဂ့ၤနီၤ. ပကပျံၤယွၤ, ဒီးပကမၤဝံၤယွၤတၢ်မၤ, ပကဟ့ၣ်မၤစၢၤပှၤဂၤတၢ်လၢကျိၣ်စ့, မ့တမ့ၢ် ပကဟ့ၣ်စ့ၢ်ကီးတၢ်စံးဆၢပူ လၢအမ့ၢ်အတီ, ဒီးဟ့ၣ်စ့ၢ်ကီးတၢ်မၤဘူၣ်မၤတီၢ်လၢအဘၣ်ဃးဒီးယွၤ, ဒီးမ်ပသုတသူၣ်လီသးကွံလၢတၢ်လၢဟီၣ်ခိၣ်တဘ့ၣ်အံၤတဂ့ၤနီၤ. မ့ၢ်စ့ၢ်ကီး တနွံညါအံၤ မုၢ်ယဲၢ်နံၤတၢ်မၤလိ တၢ်ဟ့ၣ်ဂံၢ်ဘါဒီးတၢ်ဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. တၢ်ဘျုးဒိၣ်မးလီၤ. အခဲအံၤပတုၤဃီၤလၢပတၢ်မၤလိအကတၢၢ်န့ၣ်လံ. တချုးဒံးလၢပမၤကတၢၢ်ဒံးပတၢ်မၤလိဒံးဘၣ်န့ၣ် ယအဲၣ်ဒိးဖးဝဲဒၣ်ဝံမုၢ် Ellen G. White အတၢ်ကွဲးဖုၣ်ကိာ်ဖိဖဲအံၤ, ပထံၣ်န့ၢ်အီၤလၢ Steps to Christ ကဘျံးပၤ 44, တၢ်အဲၣ်ကျိၣ်အဲၣ်စ့ တၢ်သူၣ်အိၣ်သးအိၣ်တၢ်ထူးတၢ်တီၤအံၤ မ့ၢ်ပျံၤထူတဘိလၢအစၢဃာ်ပှၤဂီၢ်မုၢ်တဖၣ်ဒီးမုၣ်ကီၤလံၢ်န့ၣ်လီၤ. စံးဘျုးဘၣ်က့ၤ သရၣ်ကိးဂၤဒဲးလၢဟဲတဲန့ၢ်ပှၤအိၣ်ဘှံးနံၤတၢ်မၤလိန့ၣ်လီၤ. စံးဘျုးဘၣ်စ့ၢ်ကီးပှၤဒိကနၣ်တၢ်ဖိကိးဂၤဒဲးန့ၣ်လီၤ. ယနာ်သပှၢ်တၢၢ်လၢတၢ်မၤလိဝဲအံၤ ကကဲထီၣ်န့ၢ်သု နီၢ်သးတၢ်အီၣ် နီၢ်သးတၢ်ဂံၢ်တၢ်ဘါ ဒီးကကဲဘျုးကဲဖှိၣ်လၢသုဂီၢ်ကိးဂၤဒဲးလီၤ. မ့ၢ်ကဲဘျုးကဲဖှိၣ်လၢသုဂီၢ်တခီဒီး ဝံသးစူၤဟ့ၣ်နီၤလီၤစ့ၢ်ကီးဆူပှၤအါဂၤအအိၣ်န့ၣ်တက့ၢ်. တၢ်ဝဲအံၤ မ့ၢ်ဝဲဒၣ် ကျဲတဘိလၢပမၤသကိးတၢ်လၢ ကစၢ်ယွၤတၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်န့ၣ်လီၤ. ခဲကိးတနွံပကွဲမုာ်ကဒီးသုလၢ တၢ်မၤလိ 12 ဒီးတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် တၢ်တီတၢ်လိၤအဘျုးအဖှိၣ်တဖၣ်. မ်ကစၢ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်သု ဃုာ်ဒီးပှၤလၢအဘၣ်ထွဲဒီးသုကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.